ဝၤဒံခါဂီၤလၢဂ့ၤဟဲလၢဂ့ၤနီၤ, သိၣ်လိသးယခ့သူပာ်လုၢ် channel ဒီပုၢ်ဝဲၢ်တနံၤညါဒီး ပမၤဒီးလၢ သုမဲာ်နံၤဒီးလံနီၤ, ကွၢ်တၢ်အိၣ်သးဘၢဘၢနီၤ, ခိးကွၢ်တၢ်ခံဂၤဟဲက့ၤထီၣ်ကတုၤလီၤနီၤ, ခံဂၤသၢဂၤကွၢ်ဒံး, ပှၤဒီပုၢ်ဝဲၢ်ဟဲတုၤလၢ ထံကိၢ်ထါဒီးလံ, ဒီပုၢ်ဝဲၢ်ပှၤလီၤကၢ်လၢန့ၣ်န့ၣ် စီၤကျၢၤ, လီၤကၢ်ဘှၢဘှၢကွၢ် ဝါချံလၢန့ၣ် ဒီပုၢ်ဝဲၢ်လၢထံခၢၣ်သးန့ၣ်, ဒိၣ်ဒၣ်ဘှၢဘှၢကွၢ်လၢန့ၣ်, ကွၢ်ဘှၢဘှၢနီၤ, ဒီပုၢ်ဝဲၢ်တနံၤညါ မၤကန့ၢ်အီၤတဘိခံဘိယါနီၤ. ကယူၤလီၤ ကယူၤလီၤ ဝဲန့ၣ် ကယူၤလီၤ, အကၢ်ဘျး, ဘ့ၣ်ဒီးဖျီခံဆ့ကၤလံနီၤ, ယူၤလံ ယူၤလံဝဲန့ၣ်, အိ အဝဲယူၤတဘူၣ်အီၤဒီး ဒီပုၢ်ဝဲၢ်ကညါလၢ ကဲလံ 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 ခံဂၤသၢဂၤန့ၣ် ဒီပုၢ်ဝဲၢ်, ကွၢ်ဘှၢဘှၢနီၤ, ဟဲက့ၤအီၤမ့ၢ်ကန့ၢ်ဘူးဝဲယါနီၤ. စီၤကျၢၤ စီၤကျၢၤ ဒီပုၢ်ဝဲၢ်လံန့ၣ်, ပှၤဒီပုၢ်ဝဲၢ် ထိလီၤစး တဂ့ၤဒိၣ်ဒိၣ် ယဲစူၤနၤက့ၤတၢ်ဖျါဒၢစ့ၢ်ကွၢ်န့ၣ်, ပှၤဝဲယူၤထံဘူၣ်ဒီးတီၢ်နီၤ ဝဲလီၤယူၤထံဟဲက့ၤအီၤသွါန့ၣ် တကၢ်ဘျး, ပှၤထူထီၣ်လံ မၤကွၢ်ဒံးတၢ်ဘၣ်တဘိဘိယါ ဟဲလီၤလၢမုၢ်ကီၢ်လံ, ယဲယဟဲလီၤဖိကၠိမး ဒီပုၢ်ဝဲၢ် ယဟဲလီၤခါအံၤ, ကဲလဲၣ်ကိၢ် ခံဂၤသၢဂၤန့ၣ် ကဲဒီပုၢ်ဝဲၢ်န့ၣ် ကွၢ်ဒီးတုၤလၢဟဲက့ၤအီၤလီၤနီၤ. ကဲထီၣ်ယၤ, ဘၣ်တဘိလၢ်, ဃးဃ့လံဘၣ်တဘိ. တံၢ်စဲးငီၢ်ထံဒုဒီး, ကွၢ်ဒ်ကွၢ်ပှၤ, ဒၣ်ဘၣ်မး, ညၣ်ဖိပြံ ညၣ်ဖိပြံ, အဒိၣ်တုၤဘၣ်ဘၣ်နီၤ, လၢတၢ်လၢ်ခီဘ့ၣ်ဒီး, ဒိၣ်ဝဲ ကန့ၣ်တၢ်လီၤလီၤဆဲးဆဲး, အီၣ်တအိၣ်ဘၣ်ဃၢဆိ, ဃၢဆိဘျီဂီၢ်နီၤ, အီၣ်ဒၣ်န့ၣ် ဘၣ်တခွးဖိလံဒီး, ညၣ်ဖိပြံ ညၣ်ဖိပြံ, ညၣ်ဖိပြံလဲၤလဲၤ ကွၢ်လဲၣ်, ဝဲနကၠီထီၣ်လၢကၠီမ့ၢ်ခွဲးဒီး, လဲၤလဲၤနီၤ, ညၣ်ရိၣ် မိၢ်ပှၢ်လၢတၢ်ကျါ, တၢ်ကျါယမိၢ်ပှၢ်လံနီၤ, ယလဲၤလၢယဖိနီၤ အံၤ, တၢ်လၢပၢၢ်လီၤလံနီၤ, တၢ်လၢတုၤလံနီၤ, တုၤလံ တနံၤညါပှၤတိကီၢ်လိာ်သးဒီးလံ နၤလၢအဝဲထံကိၢ်ထါ ပတဲဒ်အညၣ်အမါထံကိၢ်ထါ, တၢ်အါပှၢ်တၢၢ်တၢ်ယၤတဒိၣ်ဘၣ်တၢ်လီၤ ဒီပုၢ်ဝဲၢ် ယဖးအါညါမး အတဒိၣ်ဘၣ်တၢ်လီၤအံၤ, အမ့ၢ်ဒိၣ်ဘၣ်ဒီး, တဘိတက့လၢနကွၢ်လၢဝံပ့ၢ်ယၤ မ့ၢ်တဲဘၣ်တၢ်ညၣ်ညၣ်ဖးအါညါန့ၣ် တဒိၣ်ဘၣ်တၢ်လီၤ. ဝဲအီၤဒီး မုၢ်ပှၢ်ဒူၣ်န့ၣ် ယလဲၤကဲမုၢ်ပှၢ်လၢက့ၤဖးထီ, တကၠိၢ်ဖိယတၢၢ်သွး, ယကဲဒီးသုးဝ့ၢ်ရီရၣ်ရီရၣ်, တိၢ်နီၣ်မုၢ်ပှၢ်ဂၤတဲယၤ မၤလၢထံယီယီန့ၣ် တဲဝဲနကွၢ်နမဲာ်ဒိးန့ၣ်, နကဝဲၢ်ဝဲပှၢ်ဒီးသံမုၢ်ကျိၤအသံရီၣ်တ့ၢ်အန့ၢ်အါမး, ယူၤလီၤဘီဖျီဘီဖျီအံၤ, ကဒီးလၢပျဲပျဲတန့ၢ်တၢ်နီတမံၤ ပျဲန့ၢ်တၢ်နီတမံၤ ကနၣ်တၢ်ဝဲ, ကွၢ်လိလီၤသးတဘၣ်ဘၣ်နၤဝဲ တဂၤလၢကစၢ်လဲၤလီၤ, တဂၤလၢကစၢ်လဲၤလီၤ, က့ၤဘၣ်ထီၣ်န့ၣ်လၢအါနီၤ, လၢအါဒီး, အါတလၢဘၣ်လၢ, ဝဲ ပှၤကဝဲၤသ့န့ၣ် ပှၤန့ၢ်နၤ နကဝဲၤတသ့ဘၣ်န့ၣ် ပှၤကဲထီၣ်ဘၣ်, ကလီၤမုၢ်ပှၢ်ဘၣ်ဘၣ်အီၣ်ဘၣ်ဆၣ်ဘၣ်, ကဲထီၣ်ဘၣ်, မုၢ်ပှၢ်ပှဲၤဒူကူပူဒူကူပူတကၠိၢ်ဖိ နဘီးတၢ်ယီၢ်ဒ့လၢနကိးထီခိၣ် အီၣ်နတၢ်ဘှီအံၤ, တၢ်ဘှီအံၤ, ဟ့ၣ်ကွၢ်မိၢ်ကွၢ်ဖးဘၣ်မး, တၢ်ဘှီအံၤဟဲဒိၣ်ထီၣ်စဲးမး, န့ၣ်ကဝဲ, ဟဲကၠီကၠီသီသီခိၣ်အံၤ, တ့ထီၣ်ခီၣ်သၣ်အံၤလီၤပယၤနီတစဲးဘၣ်အံၤ, တ့ခီၣ်သၣ်က့ၤ, လၢကညါကညါအိၣ်ကန့ၣ်, သ့ၣ်ညါ နီၢ်ဆူနၢခံဒူဘၣ်, ယၤလၢက့ၤဝဲ, တ့ယဘၣ်ခီၣ်သၣ်မၤလၢက့ၤဝဲ ကီကွၢ်နီတမံၤတဘၣ်ဒီး, ဆူကလၢၤက့ၤဒီး, ယပျၢ်လီၤလၢက့ၤဝဲမၤတဲတခိၣ်လံဒီး, လဲၤပှ့ၤသီသီဒီး န့ၣ်ညါကံလိမးဒိၣ်ဒီး, ယၤယလီၤက့ၤဘိမုၢ်ဒီး, ညါခါအံၤ ကၠီဘျုးလိပှဲၤယဲၢ်ဝဲလဲၣ်, တဲဘၣ်အိၣ်နၤ လဲၤကွၢ်ယၤ, ဒ်အံၤ, နညါလၢ မိၢ်ပှၢ်ဒီးနီၤ, မိၢ်ပှၢ်မိၢ်ပှၢ် တၢ်ဘိအံၤ ကနါန့ၣ်သၢဘိအံၤဖးန့ၣ် မၤဘၣ်ကလၢသီခိၣ်နီၤ, ကးကီၢ်ဒူလၢက့ၤဘၣ်မၤမ့ၢ်ဒိၣ်ဧါ, နကးကီၢ်ဒူစံးယါအံၤ အဝဲမ့ၢ်က့ၤလၢလိၤ, တမုာ်ဒီးလီၤဝဲ, လၢနီၣ်ဂံၢ်သၢကျါန့ၣ်, တၢ်လၢ နီၣ်ဂံၢ်ခံဒံဧါ, နီၣ်ဂံၢ်သၢနကိၣ်ညါက့ၤ ယကးလၢညါခိၣ်န့ၣ် ယမၤကီၢ်ဒူဒိၣ်နီၣ်န့ၣ်က့ၤ, ယလီၤမုၢ်ကတၢၢ်ကးအိၣ်န့ၣ်ဖးမီၢ်ယါန့ၣ်, ကးမီၢ်ယန့ၣ်အိၣ်တခိၣ်လီၤ နလဲၤန့ၣ်, တဘၣ်ဘၣ်ပှၢ်ပှၢ်န့ၣ် မၤဝဲနီၣ်ကၠူနီၣ်ခံဘိန့ၣ် ဘၣ်ဘိဒံး, ဘၣ်လီၤဖးထီ ဘၣ်ကိးအူရံၤဖး, ကွၢ်လၢဆိကမိၣ်ဘၣ်န့ၣ် မ့ၢ်ကွၢ်အူရံၤခါ မၤပျၢ်လီၤဖဲလၢ် မၤစ့ခါဖဲလၢ်, ကွၢ်လၢဆိကမိၣ်ညါမ့ၢ်အိၣ်ဖဲန့ၣ်ကဲလီၤမး, ဆိကမိၣ်ဘၣ်န့ၣ်ဒီး, တကးသမၤညါညၣ်န့ၣ်ဒီး သမၤညါညၣ်ဘၣ်ကဲန့ၣ် မၤနီၤဘၣ်အိၣ်တၢ်အူ, နကွၢ်ဒ်ဖဲမူနကွၢ်ခါန့ၣ်, တမၤနီတဘိဒံးနီၤ ညါမၤတၢ်ယၤဝဲလီၤအိၣ်လၢလၢဟီတ့ၢ်, အိၣ်လၢအနီၢ်ကန့ၣ်ဒီး, နတၢ်ယၤဖီစးမ့ၢ်ဧါ, အိၣ်လီၤပလီၤဘျိဘျံးတၢ်လၢပှၤဒီး, ဖီစးဝဲဘၣ်စၢၤအါဒီး, မၤစၢၤအဆိဒီး နလီၤတံၢ်ကၢၤချ့ဝဲ ဒဲးဖဲမၤကီၢ်မ့ၢ်ယၤတဲ, ဒဲးဖဲမၤကီၢ်ဝဲက့ၤ, ဒီးဖဲမၤပှၢ်တၢ် အိၣ်ခိးတခွဲန့ၣ်, အိၣ်ခိးအိၣ်ခိးပဟးက့ၤသီၣ်ခီသီၣ် ကဲ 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 ကၠီလံ ကၠီလံ, အညါဒီးအီနုၢ်မိၢ်ပှၢ်လီၤ, အီနုၢ်မ့ၢ်ဘၣ်မး, အဝဲဟုအဖိလီၤန့ၣ် အဖိ အ့ၣ်ထုးအ့ၣ်ဂၤန့ၣ် အဝဲထီၣ်ဂီၤဒံးဧါ, လံ, မၤသးဒ်လဲၣ်အံၤ, တၢ်ဘိပှဲၤကံလိလီၤ, ခံကံလိမ့ၢ်တဘူးဧါဒီး ကဘၣ်မၤတကံလိ ယဲၢ်ခံဧါနီၤ, ပှၤလဲၤဖးဒိၣ်ညါယံမးနီၤ ဘၣ်ဒီးကလၢက့ၤပူၤဆူအံၤနီၤ, ညါတဘိကွၢ်ယၤဒ်ဧါ, ထီၣ်ကုထီၣ်ဂီၤဒီဘိညါ, ဝဲလီၤပသ့လၢက့ၤပူၤ, ဝဲလီၤပသ့လၢက့ၤပူၤဒ်ဧါ, တၢ်အံၤန့ၣ်ခိၣ်သၣ်ဃံလၢမဟါတဘျီလံဧါ, ယလၢကန့ၢ်ဒီးခိၣ်သၣ်ဃံဝဲတၢ်တခီယၤအံၤ တၢ်ဘိမၤဃ့လၢပလဲၤကွဲလီၤ, ဘၣ်လီၤ, အဝဲဒၣ်ပှၤတဲဝဲဘၣ်ယၤတၢ်မံၤ အဝဲမ့ၢ်တဲဘၣ်တၢ်မံၤဧါ, တဲပှၤမံၤတၢ်လိၣ်ဘၣ်စီကလံၤဂၤလၢတၢ်မၤပၢ်ဟီအနၤဝဲ အထူဝဲ ညါစုဒုး, နီၢ်ဒိၣ်ထီၣ်ဝဲဘီနီၤ, အိၣ်ခံမံၤဧါ, ဝဲစု, သုးက့ဖံ, တၢ်ဖိလံၤဘျးဒီးဝဲဒၣ်, တၢ်လိၣ်ဘၣ်စီကလံၤဟီဒီး, သုးက့ဖံတၢ်ဖိန့ၣ်, အဖိလံၤဘျးန့ၣ် အသုးန့ၣ်လဲၤနီၤဂၤယၤတၢ်န့ၣ်မး, တၢ်လိၣ်ဘၣ်စီကလံၤန့ၣ် ဒီးမ့ၢ်တၢ်ကၢတၢ်ကၢနၤလံဒီး တၢ်လိၣ်ဘၣ်ဝဲ မ့ၢ်လိၣ်ဘၣ်မၤကီးန့ၣ်ဒီးဝဲ ကံလိဘျဲၣ် တကံလိဘျဲၣ် ခံကံလိမ့ၢ်တအိၣ်တဘူးထီ, ဘၣ်တၢ်န့ၣ် ဘၣ်လၢခီၣ်ထံးဧါ, ညါမးဘှါတၢ်ဘှဲၣ်နဘှါဘၣ်, ပှၤတဘှဲၣ်ထံဆါလီၤဝဲ, ဟးန့ၢ်နီၤ တနံၤညါ ဂ့ၤလၢကၠီလွံၢ်ဟဲပိာ်က့ၤယၤ မ့ၢ်တပိာ်က့ၤယၤဒီး အီၣ်ဝဲညါဖးဒိၣ်ဘၣ်တနံၤညါ. မ့ၢ်လဲၣ်. ပှၤဃီဒီးဘၣ်ဝါလီၤက့ၤအိၣ်လီၤ ပှၤယထံၣ်လူၤနၤ, ယမ့ၢ်ထဲမး. လီၤလၢက့ၤဝဲဂၤန့ၣ် မ့ၢ်ဒိတၢ်မုၢ်ကွၢ်ဂ့ၤနီၤ. တဘျီဒီး ကဲဘၣ်လံ. တဲလၢထံကဖံးဖိလၢတနၢ်ပၢၢ်တၢ်န့ၣ်မး တမ့ၢ်တဲဘၣ်ဒ်တဘၣ် တၢ်လိၣ်ဘၣ်တၢ်ယၤ တၢ်ကနၣ်တုၤလံတဘၣ် လၢကဘၣ်ဝဲ ဟဲအိၣ်မဲၢ်ဖျိန့ၣ် အထိယၤမူၤ အထိယၤလၢ ဘၣ်ဝဲနၤ ဖဲတဘၣ်လၢ အညါဘၣ် ဖးန့ၣ်ဘၣ် ထိတၢ်မၤပၢ်တခီလၢထိဒၣ်လၢနၤ မ့ၢ်ဘိးဒၣ်ဘၣ် တဘိးဘၣ်န့ၣ် တဲဘၣ်. Yes! Yes! မ့ၢ်တဘၣ်တဘိးဘိးယဲၢ်သးခုတံၢ်နီၤ. အဝဲဒုး ဝဲ တကပၢၤပှၢ်နၤနီၤ, အီၣ်လံ, တကပၢၤဒုးဘၣ်နီၤ. တကပၢၤဖးန့ၣ်နီၤ. ပျၢ်ယၤဒ်နီၤ. အိၣ်တပျၢ်, ပျၢ်ဘျဲၣ်, တပျၢ်ဘျဲၣ်မး, တပျၢ်ဘျဲၣ်ဒီးအိၣ်တကံလိၣ်ဘျဲၣ်နီၤ. ကံလိၣ်ဘျဲၣ်, ကံလိၣ်ဘျဲၣ်ဝဲ, အီၣ်လံ အီၣ်လံ အီၣ်လံ, အီၣ်တံၢ် အီၣ်တံၢ် အီၣ်တံၢ်နီၤ, အီၣ်တံၢ်, ဝဲလၢလီၤကၢ်မူဂၤဝဲဒိၣ်ဒၣ်, ညါဝဲဒၣ်တဘီ, လၢတံၢ်တၢ်ဘိလၢညါဝဲပှၤန့ၣ်ညါတဘီဟးက့ၤသ့ဃၢၤလံ. မၤသးယါလဲၣ်, တၢ်နံၤညါ, သးခုဝဲက့ၤဧါ, မၤဘိဒံး, မၤဘိဒံး, တဲဘၣ်အိၣ်နၤကွၢ်နၤ, မ့ၢ်လဲၤဒ်န့ၣ်ဘိဒံး, တဲဒီပုၢ်ဝဲၢ်နီၤ, အဝဲပန့ၢ်ညၣ်တဘိဒီး ပလဲၤလီၤကၢ်မုၢ်ဂီၢ်မး, လဲၤလီၤတဆီကျၢၤ ဒီပုၢ်ဝဲၢ်ဝဲကိၢ်ကိၢ်လၢၤလၢၤလီၤမးနီၤ, ညၣ်ဘိယဲ ဖးမးမိၢ်, အမိၢ်မိၢ်မိၢ်ဒီပုၢ်ဝဲၢ်, နကွၢ်ညၣ်ဘၣ်ဂ့ၤဒၣ်လဲၣ်, နကွၢ်နီၣ်ညၣ်ဘၣ်ဂ့ၤဒၣ်လဲၣ်, ဘၣ်ကွၢ်လၢထံၣ်အံၤ, မ့မ့ၢ်အဖါန့ၣ် အဒံၣ်ဘိမး အဒံၣ်ဘိလီၤထီအံၤ, မ့ၢ်ဒၣ် ကဲတၢ်ထံၣ်ဒီး ပကအိၣ်ခိးနၢ်တပျၢ်ဒီး မ့ၢ်ပကက့ၤဖီအါ မ့ၢ်ပကလီၤစၢ်ထံၣ်ဒီးနီၤ, ယၤတဘၣ်ဒံးဘၣ်နီၤ, ခါန့ၣ်ခိးကွၢ်က့ၤလၢဟဲကီၢ်တီၤဒီးနီၤ, ဘိးဘံၣ်အိၣ်သးပျၢ်, ကဲ တၢ်ထံၣ်ဒီးပကသ့အီၣ်ညၣ်လီၤနီၤ, ညၣ်လၢဘၣ်အီၣ်နၢ်ကၠိသ့တဘျီမးဝဲ, ဘၣ်အီၣ်နၢ်ကၠိဘၣ် အီၣ်နၢ်ကီးလီၤတၢ်ဘိ, အီၣ်နၢ်ကီးလီၤ, ဘၣ်တကပၤဖးန့ၣ်, ကဒီးနဲၣ်ကနံၣ်တဘိဘိန့ၣ် နဘၣ်ကုၢ်ပှၤတဃဲၤနၤ, ပှၤလၢညၣ်အိၣ်လီၤ ပှၤညၣ်တဲာ်မးဝဲ, ပှၤလဲၣ် ညၣ်အိၣ်ဘီနီၤ ဝဲညၣ်အိၣ်ဘီတၢ်ဘိ, မ့ၢ်ညၣ်အိၣ်သၢဘိန့ၣ်ဝဲ, တၢ်ဘိညၣ်အိၣ်ဃာ်, လၢတၢ်အိၣ်ညၣ်အိၣ်ဝါနီၤ, ညၣ်အိၣ်သူဝါ, ပှၤလၢလိၤလၢညၣ်ဝါသိလၣ်ဖိနီၤဝဲ, ဖးန့ၣ်, ဖးန့ၣ်, အဝဲနပၢ်ညၣ်အုၣ်န့ၣ် ဝံၣ်ဘဲသိတဂၤလီၤ, ကနၣ်လၢအမံၤသီယၤလဲၣ်, အမံၤသီယၤလီၤညၣ်အံၤ, ညၣ်ဝါသိလၣ်, ညၣ်ဝါသိလၣ်လီၤသိလီၤ, ဝံၣ်ဘဲသိ ဝံၣ်တဲတဲလီၤဝဲနီၤ, အန့ၣ်ကၠီလွံၢ်ကဟဲဖီဒုးယကၠီဒိၣ်ညၣ်မးအံၤ, ဟဲဃုလၢကစၢ်လီၤမးနီၤ, ဖီတၢ်တသ့ဘၣ်ယဲ ပှၤနၢ်ဝဲဒံး ပှၤရၢ်ပှၤလီၢ်လံၤဒီး, လီၢ်လံၤဖိဒီး ဖီတၢ်ကနးလဲၣ်, မ့ၢ်ကသူဒီးပၢၤဆံကးလၢၤဘၣ် တဲထီၣ် အဃိန့ၣ် အကးဒီးနခီ, အဝံၣ်အဝံၣ်တသ့ၣ်ညါဘၣ် ဝံၣ်လဲၤလဲၤလီၤ အဝံၣ်တပှၢ်, မ့ၢ်တဝံၣ်အဂၤဘၣ်သ့ၣ်ညါ ဝဲန့ၣ်နီၢ်ခွဲးဘၣ်သ့ၣ်ညါဘၣ်, ဝါ ညိုဘျံးလၢပှဲၤလီၤ ဖးလၢလီၤ နကၠီဝါကံလိဒံးမး ကၠီလံ, တၢ်ဘိနကၠီဝါကံလိ ပှဲၤကံလိလီၤ, ကံလိဖျီ, ကံလိဖျီန့ၣ်ဝဲ, အတဒုအကနၣ်ပဲကနၣ်ကးပဲဖိဒိၣ်လၢာ်, ကံလိလၢစ့မး နထံၣ်ဘၣ်နီတဘျီဝဲလဲၣ်, ကံလိ, နကၠီဒိၣ်ကွံာ်ပှၤခံထံၣ်ဒီးနံၣ်ပှဲၤညါဒီး, ကဲဝဲ, ပှဲၤညါဖိပြံနီၤ ဒီပုၢ်ဒီဝဲၢ်လၢ, ဝံၤဒီး ပှဲၤညါဖိပြံလံ, ပှၤမ့ၢ်မုာ်န့ၣ်အီၣ်ဘၣ်နီၤ, န့ၣ်အီၣ်ဂီၤဒီး ဂီၤ, မ့ၢ်ချုးမ့ၢ်ဒါမး နီၤ, ညါလၢနတၢ်ဘၣ်ကြၢးကဒၢမးနီၤ, တဲလၢဘၣ်လၢတဲဘူးနၤဝဲ တဲလံဘၣ်, မ့ၢ်ဘၣ်လၢခဲကနံၣ်ယၤ, ခဲယၤပြံဒံး, မ့ၢ်နဲသိးလၢအဒိၣ်ကျါကိးပူၤဒဲးန့ၣ် ပှၤမ့ၢ်ဘၣ်ပှဲၤဒၣ် တထံၣ်တကံလိဘျဲၣ်ဒီး, ခဲယၤဖိဒံးဒီး မ့ၢ်အမိၢ်ပှၢ်လီၤခီဟံၣ်ကြီဘၣ်အံၤ, အတယိယၤ, နဃုထီၣ်ပှၤဒ်ကီးနဝါပၢ်, လၢတၢ်ဒုးလၢနထုးထီၣ်တချုးတုၤဒၣ်အဝဲထူၣ်ဖျဲးဒီးဒုး, ဟၢလၢညါ, ပၢတၢ်လၢပှၤလၢ, ဟၢလၢညါဟၢတထံၣ်န့ၣ် 1 ကံလိ, လိၣ်ဘၣ်နၤယဲၢ်ခံဃုခံ, လါသွါကဲကျါတၢ်ကျါတၢ်ပြံကဒံ နတတဲပှၤဒီးမ့ၢ်ဂ့ၤမ့ၢ်ဂ့ၤ, ဆိကမိၣ်သးကၠီဘျုးမ့ၢ်တဲပိာ်ကၠိဝဲဒီး, ယါယဲလီၤဒီး, ကဲဝဲဒီးလီၤညါလံနီၤ, ကဲလၢဟဲပိာ်ကၠိပှၤနၤပှၤတပှၤတဂၤအံၤ တနံၤညါအံၤဘၣ်ဒီး, တမနၤမံမီၢ်လၢကဘၣ်လိၤတီတီ, ကဘၣ်မီၢ်ကဲ တဲပဃုအီၣ်ညါယၤကၠီဘျုးနာ်က့ ပတဖီအီၣ်တပဃုအီၣ်ကဲနီတဘျီဒံးဘၣ်, နီၢ်ဒိၣ်န့ၣ်, ဝဲညါဒီး တၢ်တဝီညါဒီး အဝဲ, တၢ်ဆိၣ်ဂ့ၤလီၤနီၤ, တၢ်ဆိၣ်ဂ့ၤလီၤဘၣ် အဝဲအီၣ်တကိးမး, အီၣ်မ့ၢ်မ့ၢ်ဝံၤဒံးဘၣ်လဲၤထံၣ်ယၤ ဒီးလဲၤယၤလီၤ နလဲၤထံၣ်ယၤကထံၣ်ယၤ, တၢ်မ့ၢ်လၢယၤယတမၤလၢက့ၤဝဲလၢယမၤပျၢ်သကုၤတဘၣ် ယခီၣ်ထံးတၢ်ထီၣ်ယပူၤလပီၢ်လၢယဟးမိၢ်ထံမိၢ်ထါတဘၣ်တပူၤ, မၤတဘၣ်ဘၣ်ယၤ တၢ်လၢတဲဝဲ, က့ၤပီၢ်လၢနဘၣ်န့ၣ် ပီၢ်လၢနဘၣ်န့ၣ် ပီၢ်နံၣ်အက့ၤပူၤ, အဝဲယိ, နဘၣ်ခီယူၤနကီ နမ့ၢ်ပျီကါ မ့ၢ်ပျီသးကဲနီၤ ဘၣ်အိၣ်ဝဲလၢထံပူၤတဂၤနီၤ ကၠီလံနီၤ, မၤဖဲခီတုၤခီတုၤတဂၤန့ၣ်, မ့ၢ်လီၤတဝီယၤလီၤ လဲၤလၢခံလီၤဘၣ်လံ, သ့ၣ်ညါထံကွဲးလီၤန့ၣ်, တသ့ၣ်ညါကွဲးဘၣ်, နဟဲညီနုၢ်ဘၣ်ယၤဘၣ်ဘၣ်, ကိၢ်စၢ်ကလဲၤကလဲၤလီၤ, ထံကွဲးမၤသးကလဲၤကလဲၤ, အဝဲ ညါအံၤ နဆိကမိၣ်သးအိၣ်တဘိအိၣ်တဘိကးဘၣ်, ဘိကးဝဲလဲၣ်, ပလီၤတၢ်နၤကွဲးကမၣ်အဆူၣ်လၢ, ညါလၢအသိလဲၤလဲၤလီၤဝဲ, လီၤဝဲကြီနီၤ, လၢဘၣ်ဟဲက့ၤတုၤလၢဟံၣ်ယဲၢ်မ့ၢ်လီၤက့ၤလီၤဘၣ်န့ၣ်, တိၢ်လီၤမူကသၣ်လံ, တိၢ်လီၤပာ်မူကသၣ်ဒီး အိၣ်ဝဲဒီးကဘၣ်, ဝံၣ်ဘဲဝဲနီၤ, ဝံၣ်ဝံၣ်ဆၢဆၢ, ညါတဂၤန့ၣ် အိၣ်ဒၣ်ဝံၣ်အိၣ်တလိၣ်နၤ, ဝံၣ်ကတၢၢ်န့ၣ်အိၣ်တလိၣ်လီၤယဲန့ၣ် ယန့ၢ်အီၤန့ၣ်, ပှၤ, လၢခံလၢလါန့ၣ် တၢ်တလိၣ်အံၤလီၤအံၤ, ဝံၣ်ကတၢၢ်လီၤမ့ၢ်ယၤန့ၣ် ယအီၣ်န့ၣ်, ပှၤမ့ၢ်န့ၢ်အီၤန့ၣ်ဘၣ်ယၤ လၢဝဲဘ့ၣ်မၤဃဲ, တၢ်ဘ့ၣ်အဖျုး ကျီတချုး, ဒီးလီၤညါလံနီၤ ဒီပုၢ်ဒီဝဲၢ်, ဃုအီၣ်လီၤပှၤတဲဝဲနီၤ, ဃုဒီးအီၣ်လီၤ. မ့ၢ်ဘၣ်လၢကးကျဲမုၢ်ခိၣ်ဒီးကလဲၣ် ကၠီလံတဲ, ဃုဘီၣ်တၢ်ဝဲ, ဘှဲန့ၣ်လီၤယဲ, ပှၤတဂၤလဲၤကးဒီးညၣ်ဘိဆံးအါလီၤ ယကွၢ်ဒီး ဆ့ကီၤဒီး တၢ်ပှၤတဲနီၣ်ဃုဘီၣ်ကၢ်ကီမးဟုအု, တၢ်အိၣ်တကံလိဘျဲၣ်အံၤန့ၣ်လီၤဒီး, တကးအခံဒီးတၢ်ဘိအံၤလဲၣ်, လၢဘီနီၤထါန့ၣ်, ဒီးတၢ်ဘီနီၤထါန့ၣ် ပှၤညီလၢ ကီၢ်ချၢလၢက့ၤလဲၤပှ့ၤအီၣ်ဘျီတဲဝဲ, အတၢ်အိၣ်သၢဘိလွံၢ်ဘိဒီး ပီၢ်ယဲၢ်ဆံ, တၢ်အိၣ်ဒီးကံလိန့ၣ်, တၢ်အိၣ်ဒီးကံလိန့ၣ် ယဲၢ်ပီၢ်ဘျဲၣ်ဃုပီၢ်လီၤ တၢ်ကွၢ်အါတရ့ဒီး ပှ့ၤန့ၢ်ဘၣ်ဝဲ, ပှၤဒီးပှၤပှ့ၤဝဲန့ၢ်အိၣ်ဝဲ, ညါဂ့ၤမးနီၤ, ပှၤညါဒီး ညါတကရံဝဲ, စ့တံၢ် ပှၤတကရံဝဲ, စ့စဲးဝဲ, ကီၢ်တၢ်ဂ့ၢ်ဖျၢၣ်ဒီး ဘၣ်ဒီး ဒၢဒီးစးကျဲတၢ်လံ, ကီၢ်တၢ်ဂ့ၢ်မုၢ်ကတဲယၤဒီးကဒၢခဲ, မုၢ်ဆိ, မုၢ်ဆိတၢ်ကီၢ်တၢ်ဂ့ၢ်, တၢ်လၢမုၢ်ဆိညီအီၣ်တၢ်ကီတၢ်ခဲဝ့ၢ်မး, ခါသံလၢဘၣ်တၢ်ဝဲယၤ, ဒီးလီၤဒါညါဂုၤညါအိၣ်လံနီၤ, တညါဒိဒိဝဲနီၤ, ညါဂုၤညါအိၣ်လံ, တခါဒီးပကတဲညါအိၣ်ထံနီၤ, ညါအိၣ်ထံဒဲမရဲဒီးညါအိၣ်နီၤ, ညါအိၣ်သူ ညါအိၣ်ဃး ညါအိၣ်ဝါ, ညါအိၣ်ဘီ, တမံၤတဘဲဒီး ဖျိးဒီးဘိးဘၣ်ကီၢ်ပူၤ ညါအိၣ်ဘီ ညါအိၣ်ဘီ, ညါတရၢဝံၣ်တၢ်, အဝဲခံဆိ, ထူလီၤပှ့ၤဘၣ်န့ၣ်န့ၣ် ဒီပုၢ်ဒီဝဲၢ် ပှၤဒီးလီၤညါဝံၤလံနီၤ, ပကသ့ၣ်ဃၢၤဝဲဒၣ်ကလီၤ, သ့ၣ်ဃၢၤလီၤ, အဘၣ်တကပၤမုာ်နီၤနီၤ, ပၢပၢ အီတပူၤဒီးဝဲဖိဒိၣ်ကၢ်လံၤဒီး ကဘၣ်ကဲအီၤနီၤ, တၢ်န့ၣ်လီၤဘၣ်ဃုာ်ဒီးလံနီၤ, လီၤခီ လီၤခီဝဲဘၣ်ဒီးလဲၣ်ကဲ, လဲၣ်ဝဲလဲၣ်ဘၣ် ထး, ပြၢ်, ပြူၢ်ပြၢ်တဂၤလီၤဝဲ, ဝဲဒီး ဒီပုၢ်ဒီဝဲၢ်အီၣ်ဘုအီၣ်ဆၢလီၤဝဲ, တၢ်ကစီၣ်နီတဘိလံနီၤ, တၢ်နမူနစီၣ်, ဘၣ်မ့ၢ်ထီၣ်ထီၣ်ဘၣ်မ့ၢ်အီၣ်ဘၣ်, တၢ်န့ၣ်ပကဖီခံကပၤနီၤ, အဝဲတကပၤန့ၣ် အဝဲညၣ်ကသူ, မ့ၢ်တၢ်တခါဒီးဝဲ, ဒဲးမရဲၣ်ညၣ်အိၣ်ထံညၣ်အိၣ်နီၤ, ညၣ်အိၣ်နီၤ, ကဲ ဝဲဒီး, တၢ်လီၢ်တၢ်ထံၣ်ပာ်လံနီၤ, ပာ်လံ, ဘဲးဆံလၢ်နီၤ, ညၣ်နီၤ, ဘဲးဆံလၢ် ဖးဒိၣ်ညၣ်ဒိၣ်, ညၣ်ဆူၣ်ဖးဒိၣ်ဘိ တလဲၤဘၣ်ပှ့ၤဒံးဒီး, လိၣ်ဝဲလဲၣ် ယၤ, ဘၣ်မၤဘၣ်ထီၣ်ဝဲက့ၤ, တၢ်ရၢအီၣ်ဒၣ်လၢ အီၣ်မ့ၤအီၣ်ဟီၣ်ကပူၤဟီၣ်ခိၣ်ကပ့ၤယဲလဲၣ်, အီၣ်ဒၣ်ပျံၤဒူပျံၤဒ်လဲၣ်နီၤ, အီၣ်တဒီယဲနီၤ, ညၣ်ဝံၣ်ဝံၣ်ဆၢဆၢလီၤဝဲ ညၣ်လဲၤလဲၤလီၤဝဲ, ဝဲဒီးအီၣ်ဘုအီၣ်ဆၢနီၤ ဒီပုၢ်ဒီဝဲၢ် ပမူအတ့ၢ်ပူဝဲဖိဖိဒိၣ်ကၢ်လံနီၤ, ဝဲမ့ၢ်တၢ်အီၣ်ဒီး ဟဲအီၣ်တကိးတပှၤလံနီၤ, မ့ၢ်ဘၣ်တဲဘၣ်တီယဲအီၣ်ဘၣ် အဝဲန့ၣ် ပမၤလၢပကစၢ်နီတဂၤနီၤ, ဒီးနီတဝဲ, ဘိထီၣ်ထံအဂီၢ်ဖဲနီၤ, ဘၣ်ခုခါလၢနီတဂၤ မၤလၢခံအီၣ်ဘူၣ်ဘၣ်, ဘူၣ်က့ၤ, ခွါလံခွါလံ, ယသးဘၣ်ဂီၢ်လံ တၢ်တဘိအံၤမူနီၤနၤ, နမူလံဒီး, တနီတ, ခံနီတ, ကဲလံ, အိၣ်လၢအိၣ်တက့ၢ်က့ၤလီၤ, အလိၤတက့ၢ်လီၤ အိၣ်က့ၤတဲဖံယဖံလီၤ, ယသးတနီတနီၤ, ဘၣ်ဒီးယၤဒီး, ယသးကဘၣ်ဂီၢ်မး, ယသးဟီ, လၢယသးမ့ၢ်ဟီဆိလီၤထံပှဲၤပှဲၤလီၤ နဃိးယၤဃိးဝဲလီၤ တယီတနီတနီၤ, ခိၣ်တိၢ်တဘ့ၣ်, ခိၣ်တိၢ်တဘ့ၣ် ကိးတဘၣ်ဘၣ်, တိၢ်တနီတ, တိၢ်တနီတစးကဲဒီး, ဘၣ်ယလၢ မၤတကဲဒ်န့ၣ်ဒီး, မၤတကဲဒ်န့ၣ်နီၤ, တနီတနီၤ, မၤဘၣ်တမ့ၢ်အသိတဘၣ်ဂီၢ်ဘၣ်ဒၣ်ဘၣ်မၤန့ၣ်, အိၣ်အသိတအိၣ်အါဘၣ်, အလါညၣ်လဲၤလဲၤလီၤ, မ့ၢ်ရဲၣ်ဘၣ်ဒီးမ့ၢ်တၢ်မံၤမံၤ, အဝဲဟးတၢ်လီၢ်လၢဂံၢ်ဆူၣ်ဘါဆူၣ်လဲၤလဲၤ, ပှၤညါညါန့ၣ်တကြံၣ်ဒီးဝဲ ဝဲဒီးစဲးစဲးဝဲ, မ့ၢ်တဝံၣ်ဘၣ်ဂၤဒီးဘၣ်သ့ၣ်ညါခိၣ်ကဘျါတီတီ, ဘိထံလီၤနီၤ, လူၤထံဖးတၢ်ပိာ်ဒီးလီၤနီၤ, ဆၢတုၤလၢ ထီၣ်မူလၢန့ၣ် တၢ်နမူနစီန့ၣ် အဝဲက့ၤအိၣ်လၢဆၢထၢၣ်လၢပူၤဒီး တၢ်နီၣ်တၢ်နီၤ, အိၣ်ခိၣ်မနုၤလဲၣ်, အီၣ်ဒီးလံနီၤ, အဝဲဆၢဒီးလံ, တၢ်ယပကထီလီၤ, ဘၣ်ကပြး, ကဲ ကထီလီၤနီၤ, ဝဲ, ဝံတတီဝဲ, ထီလံ, ဒီပုၢ်ဒီဝဲၢ်, ဝဲဒီးကဘၣ်လီၤတံၢ်ယၤဒီး မူဒီးခုဘလူးကဲမံၤယထးပျီယလီၤနီၤ ဒီပုၢ်ဒီဝဲၢ်ဝဲ ကလၤလီၤသီလံနီၤ, ဝါလါလါ ဝဲဒီးခုခွါဘူၣ်ဘၣ်နီၤ, ညၣ်ကလီၤဒဲး, ညၣ်ဒွဲၣ်ညၣ်ကပၢၤလၢၤလီၤ, ဒီပုၢ်ဝဲၢ်ဝဲဒီးဝံတတီန့ၣ်ဝဲ အီၣ်ဘၣ်နီတဘျီဒံးဘၣ်နီၤ, စးထီၣ်လၢစးထီၣ်န့ၣ်, တၢ်တခီညါဒီးနီၣ်ဂံၢ်တၢလီၤမးဝဲ, တဲစးလၢဒိးထီၣ်မူန့ၣ်နီၤ, စးထီၣ်လၢတၢ်ယီၤထီၣ်နီတဘိဒံးဘၣ် အီၣ်ဃိယၤဒ်နီၤ ခဲလၢာ်ယၤ, အဃိဒၣ်ယၤဘၣ်လၢထံဆးကလၢဘျၢမ့ၢ်အကဲပူၤ, အဃိဒီးဘၣ်မ့ၢ်ကံခါဒီး, မၤတၢ်ကဲနီၤ, ကဲလၢ် ဝဲဖီဆၢထီၣ်က့ၤကီးဘၣ်သ့ၣ်သ့ၣ်အိၣ်ဒီးပှၤအီၣ်အံၤတၢ်ဘၣ်ကီး, ကဲပကဃ့ပျၢ်လီၤနီၤ, ကဲတၢ်ဝံၤလီၤနီၤ. ကီၢ်ကၠိသူထံၣ်မၤမံလံနီၤ, ဝါ တၢ်ဘၣ်ကလါထီၣ်ဘၣ်ကီးပြးလံနီၤ, ပှၤထံၣ်ညါန့ၣ်ဘၣ်ကီးလံ ဒီပုၢ်ဒီဝဲၢ်, ခွါမၤတဘူၣ်ဘၣ်နီၤ, ပှၤဒီပုၢ်ဝဲၢ်ခုခွါတဘူၣ်လီၤ ခုခွါကလီၤဘျဲးဘၣ်ကီးနီၤ, ပှၤကနၤလံကကၠီလီၤလီၤနီၤ, ခဲဝဲမုၢ်တၢ်တီၢ်လီၤ, ဝံၤဝံၤဆၢဆၢလီၤယၤနီၤ, ဝါလၢ လီၤအီၣ်လီၤအီၣ်ယၤဝဲ, လီၤအီၣ်တံၢ်ဝဲနီၤ, တၢ်ကပၢၤတဖၣ်န့ၣ်, တီၤကျဲ တီၤကျဲ, ပှၤယၤဝဲဒ်, ဝံၤယၤ, ဝံၤသံလၢသး, ပှၤလီၤအီၣ်လီၤအီၣ်နီၤ, ညၣ်အိၣ်ဒဲးမရဲ, ညၣ်အိၣ်ဒဲးမရဲ, ပှၤညၣ်ဂၤဂ့ၤမး နကွၢ်ဖီပၢ်ညၣ်ဘီဟုနီၤ, ပှၤနတဲဝဲဒၣ်သ့တၢ်လဲၣ်န့ၣ်နီၤ, ခဲမုၢ်ကဲပှၤကၠီလွံၢ်တဲမး, တဂၤလၢကလဲၤလီၤနီၤ, အမၤလၢခဲလၢာ်ယၤ, တဂၤလၢအီၣ်ဂၤဒ် မၤဂၤက့လီဝံၤဒိၣ်လဲၣ်နီၤ, မ့ၢ်လၢကၠီဒိၣ်န့ၣ်ခဲကဘၣ်ခီတၢ်ဒိၣ်မး, တၢ်ဒိးအိၣ်လံဒီး, တၢ်ဒိးလၢဂ့ၤဂ့ၤဒီး, ပှၤတနံၤဒီးအီၣ်ဘုအီၣ်ဆၢနီၤ, အီၣ်ဘုအီၣ်ဆၢတီတီ, ခဲမုၢ်ဆ့ၣ်ကၠီဒိၣ်ဒီး တဟဲဒီး, ခဲမုၢ်ဆ့ၣ်မ့ၢ်ဟဲဒီးကဲဒီး, တမ့ၢ်လၢဘၣ်လၢဘၣ်ဝဲတကဘၣ်လၢၤဘၣ်, ဘၣ်မၤလဲၣ်, လူၤထံဒီးဟီၣ်ခိၣ်လီၤ, ဒီးတဖိဒီးပှဲၤဝံၤဝဲဒီး, ကဲလၢ, ညၣ်အူထံန့ၣ် ဘၣ်မၤလၢ ကြံဒံးဖိလီၤ, ဝဲဆူထီၣ်ညၣ်အူထံ, ဝံၤဒီးဖီလီၤခိၣ်ဒီးညၣ်ဘျီဃီလၢ်န့ၣ်, ကဲ, ဆီလီၤတၢ် ဆီလံဧါ, ကွၢ်ကၠိဝဲဒၣ်, ဖီညၣ်ထံ, ပှၢ်လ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 ၢ်, ဆီလီၤလံ ညၣ်အူထံဝဲဒီး, ကနၤကျိးနီၤ, အဝဲဒၣ်မိၢ်တၢ်ကမူၣ်လၢညၣ်အိၣ်ဒီး ကဘၣ်ကဲလီၤနီၤ, ကဲတၢ် လါလံဧါ, ပှၤဘၣ်ဂီၢ်ပြးဝဲဒီး, အဝဲဒီးဝဲ, ပကပှဲၤဝဲညၣ်ဃံနီၤ, ညၣ်အူထံညၣ် ညၣ်အူထံညၣ်, ညၣ်အူထံညၣ်, ညၣ်အူလံန့ၣ် ညၣ်သံသိဒံးနီၤ, ပာ်ဒံး, ဘၣ်ဂီၢ်လံဧါ, ဒဲမရဲနီၤ, တဲညၣ်အူန့ၣ် တဲပာ်ဒံးညၣ်အိၣ်ဒံးနီၤ, ပှၤတနၤညၣ် န့ၣ်, ကွၢ်ဝဲနမူနစီၣ်ဝဲဒံး, ညၣ်လဲၤလဲၤနီၤ, လဲၤလဲၤ, အခွါလဲၤအခွါလဲၤ အိ ဝဲကနၤကနၤဝဲဒံး, ဝဲဒံးပယၢ်လီၤ, ကနၤအံၤတၢ်ကဲဆိကမိၣ်ကဲနီၤ, လီၤလီၤအီၣ်ဝဲနီၤ, တလီၤဘၣ်ဂၤဒီးဘၣ်သ့ၣ်ညါဝဲဒီး ပှၤတဃဲ, ဆိကမိၣ်န့ၣ် ဘၣ်မၤယဲလဲၣ်ခံနီတတဲ, ပှၤ, ဖးန့ၣ်နီၤ, မုၢ်တၢ်မၤသးနီတကဲလီၤနီၤ, မုၢ်တၢ်မၤသးနီတပှဲၤ, တဲနၤယၤ, ပှၤတနၤမၤသးနီတ မၤသးနီတပှဲၤလီၤ, ဟဲဝဲလဲၣ်နီၤန့ၣ် ပှၤလၢတၢ်တပှဲၤနမူအီၤလဲၣ်, ဝံၤတဲတဲလီၤ, ကဲ တၢ်ပျဲဒီးပကဘျုးလီၤညါလီၤနီၤ, ပကအီၣ်ကွၢ်ဒီးဘျီဃီပူၤလီၤနီၤ ကၠီနီၤ, ပှၤဝဲဒီးပြးထးထး, အီၣ်ဒီးကၠီဒိၣ်ဟံၣ်ဖိဃီဖိနီၤ, ဝဲပှၤသးပှၢ်ဒီးဝံၣ်ကညီဘဲကညီယၤဝဲ, တခွဲးခွါစိနီၣ်ကဲဘၣ်ဝဲနီၤ, ခွဲးခွါဘူၣ်လၢၤဘၣ် ဘျၢမးဘူၣ်လၢၤဘၣ် လဲၤလိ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 ၤ, ကဲ ကဲဝဲကပြးဝဲနီၤ, ညါ ကဲ ဒီပုၢ်ဒီဝဲၢ် မ့ၢ်ဖါတံၢ်တမူတကိးကွၢ်နီၤ တၢ်နံၤညါဒုး ပလဲၤဃုအီၣ်ညၣ်နီၤ ဃုအီၣ်ညၣ်ဒီး ကၠီဒိၣ်နီၤ ကၠီလွံၢ်, တၢ်နံၤညါဒုး အဝဲဃုအီၣ်ညၣ်ဒီးကၠီဒိၣ်ဒီး အဝဲန့ၢ်ဝဲလၢညၣ် ညၣ်အိၣ်န့ၣ် ပတဲအီၤဒဲးမရဲနီၤ, မ့ၢ်ဃုဒီးကၠီလွံၢ်ဒီး အဝဲန့ၢ်ဝဲ ညၣ်စုထီၣ်ခိၣ်နီၤ, အဝဲကၠီလွံၢ်ဖီဝဲလၢကစၢ်လီၤနီၤ ဝဲတၢ်တပှဲၤလီၤအီၣ်လီၤအီၣ်ဂ့ၤမး အီၣ်ဘၣ်တကိးဒီပုၢ်ဝဲၢ်နီၤ အိၣ်ယိၣ်ဘိနီၤ တၢ်ထံၣ်တပီလံဝဲ ယိၣ်ဘိနီၤ ဒီးဟဲတကိးမ့ၢ်ပှၤကွၢ်ဒဲး, တၢ်ဘျၢနၤဘျၢယၤဘျၢလီၤ အံၤ, ဖဲလၢဝဲလီၤဘဲလၢပှၤ ကအိၣ်ကဲဒီး, အိၣ်ခိးကမရၣ်မ့ၢ်ဂၤဝဲ, လၢဒီးနံၤလံအယရ့လဲၣ်, တၢ်ဘျုးတၢ်ဘျုး, ပှၤလၢမိၤဆိနီၤ တၢ်ဝဲဒၣ်မိၤဆိပှၤဟ့ၣ်တၢ်ခိတၢ်ချံ, နဘျၢနယၤလၢသံဝဲကလဲၣ်ဒီး, ဘျၢန့ၣ်ကၠီလၢ, အမၤဆီလၢနီၤ, မၤမၤ, ထံဒဲးမရဲတကါန့ၣ် ဒီးနဝဲ, မိၤ ဆိခံဂၤတဂၤကဘှီဝဲယၤ, ဝံတပှၢ်ဒီးဝဲဒီး ညၣ်အုၣ်ထံအဝဲ, ညၣ်အုၣ်ထံဒဲးမဒဲး, ညၣ်အိၣ်မး, ကိၢ်ရံယၤန့ၣ်သရၣ်, မၤလၢလၢအံၤ, တၢ်ဘျၢဘၣ်, တၢ်ဘျၢနီၤ ညၣ်တကပၢၤပှဲၤလီၤနီၤဝဲန့ၣ်, ပီမ့ၢ်တၢ်ညၣ်တဂၤခံဂၤသၢဂၤလွံၢ်ဂၤယဲၢ်ဂၤဃုဂၤနွံဂၤနီၤ, ပှၤဝဲညၣ်ပျၢပျၢလီၤဒီးပှၤညၣ်လီၤအံၤပှၤဝဲ, အဃံကၠီၤတအိၣ်ဘၣ်မး ညၣ်ကျါအံၤ, ဝဲဝံတဲတဲလီၤ. တၢ်မၤသံ မ့ၢ်လၢဒုး, အဝဲတဝဲတဝဲ မ့ၢ်တိၢ်ဒဲးမ့ၢ်ရၢဝံလီၤသံလီၤ, တၢ်သိထဲဒီးဝံလီၤသံကျးတဝဲတဝဲ, လၢတဲမးနီၤ, တဲမးကျိၤလၢ, ဖဲဖီဖဲဖီ, ကဘၣ်ခါ, ခါကၢခါကၢ ဖးဘူၣ်လီၤ, ပဝဲညၣ်လဲၤလဲၤညၣ်တီၢ်မးနီၤ. ဝံလီၤသံကျးတဝဲဝဲ, ခွဲးဖီတခါ ခွဲးဖီနီၤ, ပချီမ့ၢ်ခွဲးဖီက ပဒိးဘၣ်ဒီးမး, ကဝဲလၢတပၢၤဖီမုၢ်နီၤ တဝဲတဝဲတခါ, ညၣ်လီၤ ညၣ်လီၤ ညၣ်ဝဲပျံၤလီၤ, ပှၢ်လၢဖးန့ၣ်နီၤ ဝဲဝဲ, ဝံလဲၤလဲၤလဲၤဝဲ, ပှၢ်ပှၢ် ကွၢ်ကဘီအံၤ ဘိဘိ, ဝဲတၢ်ကျါတဘိတမီၤ, မ့ၢ်လၢပှၤကဂီၢ်တဲမ့ၢ်လၢကီၢ်တဘိတမီၤ. ဝဲ, အဝဲ, ယကအီၣ်ဒီးတၢ်ဝံတၢ်ဆၢဒီးလီၤ, ညၣ်ဒီးဝံကတၢၢ်လီၤ ဒီပုၢ်ဝဲၢ် တၢ်သးဒၢလၢဝံတၢၢ်လီၤဝဲ တၢ်ကသးဒၢလၢပှၤတဲလၢ အဝဲညၣ်လိၣ်ယမ့ၢ်မ့ၢ်အီၤန့ၣ် ပှၤက့ၤကတၢၢ်တၢ်ကသးဒၢလၢ ခွဲးဖီ, ဝံမး, ခါဆၢ ခါဆၢ. တၢ်ကဘၣ်ဒိနီၤ, ဘၣ်လီၤ ဘၣ်လီၤ, ကဘၣ်ဒိချီဝံမးနီၤ, ပှၤဒီပုၢ်ဝဲၢ်ဟဲအီၣ်ဘၣ်မ့ၤတၢတၢတဘျီမးနီၤ, လၢ တၢ်လုၢ်န့ၣ်ဟဲအီၣ်ဘၣ်တၢတၢတဘျီလီၤ, လၢယၤ နၤဘၣ်လၢၤဘၣ်လီၤ, နၤဝီဒီးနၤဘၣ်လၢၤဘၣ်. ပှၤဝံမးဝဲ, ဘၣ်က့ၤကွၢ်လၢဖိမး, ကဲယၤ, ဝံယၤ, ဘၣ်ဒီးဒုးလီၤဖံးကျးဝဲတဝဲတဝဲ, ဝဲဒီးပှၤဘိဘိလီၤ, အဝံအဆၢတဝဲတဝဲ, အဝံကဲဒုးအဝံဒုးဘၣ်လဲၤလီၤတဝီဒံး, ဘၣ်ဒီးဒုးအမ့ၢ်ဝံဒုး, တၢ်လၢထူဝဲန့ၣ်ဘၣ်နၢ်တီဒုး, အီၣ်ကးကးဘၣ်ဒီး တၢ်ထံၣ်ဘၣ်ဝဲ, တၢ်ဒိးတၢ်လၢ်ဘၣ်တီၤဖိနီၤ. အဝဲဝံဒဲးလဲၣ်, အဝဲညၣ်ပျၢၤပျၢၤလီၤမးဝဲ, ဝံဘၣ်အိၣ်နီတဘၣ်ဝဲတဘျီဝဲ. ညၣ်ညၣ်တလိၣ်အံၤ အခံစးလဲၤလဲၣ်လီၤ, ညၣ်ထံဖိန့ၣ်အီၣ်မၤယၤဒီးတၢ်, ပှၤလီၤဖံးကျး ဝံမး, ဝံကနၤ, မ့ၢ်ဝံဒီးဝဲ, အဘၣ်ဘၣ်ဘၣ်, နီတမံၤလီၤဖိတၢ်ခွါတထီၣ်ဘၣ်, အဝဲ ဘၣ်ဂီၢ်လံ အါလံ, တစးဂီၢ်လံ, တၢ်တဲယၤန့ၣ်, အမ့ၢ်ဝံမး ဖိသၣ်ခွါချ့ယလီၤ, အဘၣ်ဖိသၣ်ခွါချ့ယဘၣ်, တဲလၢ, တဲမးလၢခုဘၣ်ယဲ, နီၢ်ညါဖိသၣ်ချ့ယတဲလၢခု, ဝံတဲတဲလီၤဝဲ. အညၣ်ထံ, လိၣ်ဝံမးလၢညၣ်လိၣ်, တဲလီၤခံကမးနီၤ, ကမ့ၢ်မးဒီး, ဝဲ လိၣ်ကျဲ ဝဲကတၢၢ်ညိထံဒွးဒီး ဝံၤယဲ ဘၣ် မၤဒီးဝဲလီၤ အီၣ်မ့ၢ်ဝံၣ်န့ၣ်ပှၤ နတဲဝဲဒၣ်ပှၤအီၣ်မ့ၢ်ဝံၣ်န့ၣ်ပှၤ နတဲအီၣ်မ့ၢ်ယဲ တၢ်လၢ ကလဲၤပှၤကညီကိးယၤလၢ မၤကထံဒွး ကပိာ်ဖိဒီး ကပိာ်ဖိဒီးဝဲ ယကိးယၤလဲၣ် ကသိယၤ ကသိယၤ ကလီမး ယကိးတၢ်ဖးဘူးဒီး လၢကလီမး ကလီကီဘူးဘ့ၣ်ဒီး ဘၣ်နၢ်ပျၢ်လီၤ ညၣ်လိၣ်တၢ်လၢကုၢ်န့ၣ် တၢ်လၢကုၢ်န့ၣ် နဖၢလီၤတပျၢ်ဝဲန့ၣ် တၢ်အီၣ်ဘၣ်န့ၣ် ဝဲကနၤအံၤလီၤ ကုလကု ပှၤဝံၣ်မးလီၤဘှဲဝဲကနၤ ကနၤ တၢ်ဝံၣ်တမီၤအံၤ အီၣ်မ့ၢ်တဝံၣ်ဘၣ်တၢ် ဝံၣ်တဝံၣ်တဲတၢ်နီၢ်ချၢဘၣ်တဝံၣ်တဝံၣ် ညၣ်ကျါမံၤဒိၣ်သၣ်ဒိၣ်လီၤဒီးဘှဲ ဃၢကလီကလီဃီတဘၣ်ဘၣ် ဘၣ်လီၤကလၢကကျဲမုၢ်ခိၣ်န့ၣ်ဘၣ် ကကျဲမုၢ်ခိၣ်နာ်က့ တဒ်သိးလိာ်သးဘၣ်အီၤ အဝဲမ့ၢ်တၢ်မံၤမံၤအဆၢကတီၢ်ယံာ်မး အဝဲဒၣ်ကိၢ်ကိၢ်လၢၤလၢၤနီၤ အဃိန့ၣ်မး တနီၤပာ်လၢတူၢ်ယံၤအသီလီၤ အသီခံတီၤဝဲ ပဝံၣ်လၢၤဘၣ် အဝဲန့ၣ်က့ ဒ်သိးလၢလီၤသးဘၣ် အဝဲဒၣ် နန့ၢ်ဒီးနဟဲက့ၤကၠီထီၣ်ဒီးဖီထီၣ်ဒီး ဟဲ တၢ်တမံၤဂ့ၤမံၤ တယိာ်နပာ်နီၣ်တီၤဃုာ်ဒီးနီၣ် အလီၤဘျါဖးဒိၣ်ညါ နအိၣ်လဲၣ်တၢ်နုၤ ကသူဖးဝံၤအသီအီၣ်ဒံးသီဟီဒံးမး အသွါနၤဒိၣ်လဲၣ် ဘျၢတဝါလိၣ်ဒီးနီၤ ဘျၢမနုၤ အဝဲညၣ်တီမီၢ်ဒီး ပှၤလၢဒီးပှဲၤနီၤ အဝဲညၣ်လဲၤလဲၤလီၤဝဲ ဃံပၢ်လိာ်ပှၤလၢလိာ် ဝဲယၤဂ့ၤမးဝံၣ်မး အဝဲထွဲလီၤ တဝဲတဝဲ ညၣ်တကျါနမ့ၢ်န့ၢ်အီၣ်န့ၣ် အီၣ်န့ၢ်ဂံၢ်လီၤ န့ၢ်ဂံၢ်မ့ၢ်ဘၣ်လီၤ မ့ၢ်စံၣ်လၢတကျါလၢချ့က့လီၤ တဝဲတဝဲ မ့ၢ်စံၣ်ညါန့ၣ်နပှၤချ့က့ လဲၤစံၣ်ထံကျါထံအဝဲ ကၠီလံဘၣ်ယူၤထံယၤလဲၤလၢာ် ဘၣ်ယူၤလၢကၠီဖိ မ့ၢ်စံၣ်န့ၣ်ဝဲဒီးပှၤစံၣ်ချုးတၢ်ခံဘၣ် မၤမ့ၢ် ဘၣ်ဘၣ်ဘၣ် မၤဘၣ်မၤဘၣ် မ့ၢ်ဝဲလၢန ဒီးပှၤခွါအီၣ်မ့ၢ်န့ၣ်ဘျီ မ့ၢ်စး မ့ၢ်စးဘၣ် မ့ၢ်စးဝဲလဲၣ် ပှၤလဲၤဂီၤတကြီလၢၤဘၣ်တတီၢ်ယၤလီၤ ဘၣ်ဘၣ်လဲၣ် ဘၣ်လီၤ ဘၣ် နကြည့်ပါလေ တၢ်ဆိဝဲ အီၣ်မ့ၢ်တၢ်န့ၣ်လၢၤဝဲနီၤ အီၣ်မ့ၢ်တၢ်န့ၣ်ဘၣ် ဝဲ တၢ်ဒုးဒီးလၢနတဲကပိာ်ဖိဒီး ကပိာ်ဖိဒီးဝံၣ်မးဒီပုၢ်ဝဲၢ် ကပိာ်ဖိဒီးနီၤ ခွဲးသၣ် ခွဲးဖီ ခွဲးသၣ်ဟီ သၣ်မ့ၢ်ဘၣ်ဖီ ခွဲးဖီခဲအံၤနာ်က့လီၤတံၢ်ယနီၤ ဝံၣ်မးဝဲ နတံၢ်လီၤလံ ပှၤဘၣ်ကး ပှၤအီၣ်မ့ၢ်နံၤညါဖးန့ၣ် ယီၤဒ် လီၤ သုဘၣ်လီၤကဲးအံၤ လွံၢ်ပယါလၢဖးန့ၣ်လီၤ ဝံၣ်ဖျါကိးဝဲ လၢခီထီၣ်ကွ့တလဲၤနါမးတအိၣ်ဒံးဒီးလၢ ပှၤဆ့ၣ်နီၤဂ့ၤလီၤခါအံၤဒီး ကွၢ်အံၤမးလၢၤဘၣ် မုၢ်ကွၢ်တၢ်တီၤဆူယၤ တီၤဆူဧါ တဂၤတကွၢ်မ့ၢ် အံၤတဂၤတဂၤကွၢ်မၤလၢသးဟ့လၢအဟီ ပတဝဲယပှ့ၤလၢခံခွါသၢခွါတၢ်တခွါန့ၣ် ယခွါပၢပၢလံ, မုၢ်လီၤဒီးတခွးလံ, ဝံၤလီၤအံၤကျး အနဲလီၤဝဲ, ယသးဆိကမိၣ်ထီၣ်ဘၣ်ပြါနီၤ, ပြါ, ယထီၣ်ဘၣ်လီၤသ့ကျး တၢ်ဒီးလၢ်လၢ်ဆးဆး နီၣ်ဝ့ၢ်ကိးမီ, တဝံၣ်ဘၣ်အိၣ်နီတမံၤဘၣ်, ပှၤဝံၣ်တပှၢ်, ပှၤညၣ်လၢဝံၣ်မး, အဝဲအဃံဒိၣ်ဘၣ်မး, ဝဲဒီးအဃံဃီဒိၣ်ဘၣ်ယၤ မ့ၢ်ဘၣ်လၢဃံဃီမိၢ်အီၣ်ယၤဘၣ်, ဃံဃီဒိၣ်ဘၣ်ယၤပှၢ်တုၤထီၣ်ယၤလံမး. အီၣ်မ့ၢ်နံၤညါခါန့ၣ်, ပှၤတခါကလီၤတံၢ်လီၤ, ဝံၣ်မး, ညါထံတဘိဒၣ်ဂ့ၢ်ကနၤလီၤ ကဒိးနအီၣ်ဖဲမးကနၤ, ဝံၣ်လဲၤလဲၤလဲၤ, ညါဒိၣ်နီၣ်အယၤဒၣ်ဝဲဃံစှၤဒၣ်, အမ့ၢ်ပညါလၢမိၢ်တၢ်ဟီၣ်ဒံးလီၤဘှံး တၢ်ဘၣ်ဝီ ဝံၣ်ခဲလၢာ်မးန့ၣ်, တဲတၢ်ခူၣ်လၢၤဘၣ်လၢ အတပှၢ်မၤထီၣ်ခိၣ်ချၢတဘၣ်လၢ, ဝံၣ်တဝံၣ်ဧါ. ကဲ, ဒီပုၢ်ဒီဝဲၢ်မ့ၢ်ဖးတံၢ်မုၢ်တကိးကွၢ်ဒံးနီၤ, တၢ်ဘျါဒံးအဝဲဒၣ် ပှၤမ့ၢ်တဝံၤကွၢ်ဒံးဘၣ်နီၤ, အီၣ်မ့ၢ်ယၤဒံးဘၣ်ဂီၢ်လံနီၤ, မ့ၢ်ကၠီလူဒံးစံၣ်ကဒါယၤလံ, ကဲတၢ်တဲဝဲကမၤကတၢၢ်တၢ်မုၢ်ဖဲနီၤ, စံးတၢ်တၢ်မုၢ်ထံကဒီးနီၤ, တၢ်ဘျုးကွၢ်ဒဲးဒီးတဲကွၢ်တၢ်မုၢ်ဟ့ၣ်ဝဲနီၤ, တၢ်ဘျုးကွၢ်ဒဲး. ဒီပုၢ်ဒီဝဲၢ်ယၤတမ့ၢ်ယံာ်ဒီးနီၤ, ခီဖျိဘျီယမ့ၢ်စံၣ်လီၤမ့ၢ်ညါကတၢၢ်တၢ်ဝဲညါ ပှၤယနီၤကးလၢပှၤလၢခံဂၤဒီး, တၢ်ဘျုးကွၢ်ဒဲး, bye bye.